KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ချၢၣ်လွံၢ်ထူၣ် ကီၢ်ဆၣ်လဲၣ်ဒိၣ်ဒီး ကီၢ်ဆၣ်မူဟီၣ်ကဝီၤပူၤ သုးကီၣ်ကးခးလီၤကျိဖးဒိၣ်တဖၣ်အဃိ လီၢ်ကဝီၤကမျၢၢ်သံဝဲတဂၤဒီး ဘၣ်ဒိဝဲယဲၢ်ဂၤအဂ့ၢ် KNU လီၢ်ခၢၣ်သးထုးထီၣ်ပာ်ဖျါဃာ်ဝဲဖဲ လါယူၤအသီ 10 နံၤန့ၣ်လီၤ. လါယူၤ 9 သီအနံၤ သုးကီၣ်ကးခီၣ်ချ့သုးရ့ၣ် ခမရ 307 ရွှေဝါသုးရ့ၣ် ခးလီၤ 120 မမ ကျိဖးဒိၣ်ဆူ နးလောင်းကရူၢ် သရက်တိုက်သဝီပူၤအဃိ လီၢ်ကဝီၤကမျၢၢ်လၢအမ့ၢ် တီၣ်တ့ၢ်ပျၢ်သးနံၣ် 85 နံၣ်တဂၤ ကျိဖးဒိၣ်ဘၣ်ဒီးသံဝဲအဂ့ၢ် KNU စံးဝဲန့ၣ်လီၤ. လါယူၤ 6 သီနံၤစ့ၢ်ကီး သုးကီၣ်ကးအသုးလၢအိၣ်ဆီလီၤအသးဖဲ ဝ့ၢ်မုၢ်ဃါပျီအံၤ ခးလီၤကျိဖးဒိၣ်ဆူ ထီနုာ်ကိသဝီပူၤအဃိ ဖိသၣ်ခံဂၤပာ်ဃုာ် ပှၤလွံၢ်ဂၤဘၣ်ဒိဝဲအဂ့ၢ် စံးဝဲန့ၣ်လီၤ. ဒ်န့ၣ်အသိး လါယူၤ 4 သီနံၤစ့ၢ်ကီး သုးကီၣ်ကးခီၣ်ချ့သုးရ့ၣ် ခမရ 407 ခးလီၤကျိဖးဒိၣ်ဆူ ကၠ့ၣ်ခါကိသဝီပူၤအဃိ ဒူသဝီဖိတဂၤဘၣ်ဒိဝဲန့ၣ်လီၤ. ဖဲအပူၤကွံာ်လါယူၤ 3 သီနံၤဒီး 4 သီနံၤ သုးကီၣ်ကးအသုးကျိၤတဖၣ်ဟဲထီၣ်ဒီး ဒွဲၣ်အူမၤဟးဂီၤကွံာ် ကမျၢၢ်ဟံၣ်ဃီတၢ်သူၣ်ထီၣ်တဖၣ်အသိး ဒွဲၣ်အူမၤဟးဂီၤကွံာ်စ့ၢ်ကီး ကမျၢၢ်ကတီၤပာ်တၢ်အီၣ်တၢ်အီတဖၣ်အဃိ ကတီၢ်ခဲအံၤ လီၢ်ကဝီၤကမျၢၢ်တဖၣ် လိၣ်ဘၣ်တၢ်အီၣ်တၢ်အီ ကသံၣ်ကသီဒီး တၢ်ဒီသဒၢမူခိၣ်တၢ်ပီးတၢ်လီတဖၣ်အဂ့ၢ် လၢဒိၣ်ကီၢ်ဆၣ်ပှၤဘၣ်မူဘၣ်ဒါတဲဝဲန့ၣ်လီၤ. အထူၣ်ဃ့ၣ်အတၢ်မၤနီၣ်ထၢဖှိၣ်အဖီခိၣ် စးထီၣ်လၢလါယူၤ 1 သီနံၤဒီး တုၤလၢလါယူၤ 9 သီဒီး KNU ကညီဒီကလုာ်စၢဖှိၣ်ကရၢ တၢ်ပၢဟီၣ်ကဝီၤပူၤ သုးကီၣ်ကးခးလီၤကျိဖးဒိၣ်အဃိ လီၢ်ကဝီၤကမျၢၢ်သံဝဲနွံဂၤ ဘၣ်ဒိဝဲ 12 ဂၤဒီး ဟံၣ်ဃီတၢ်သူၣ်ထီၣ်ဟးဂီၤကွံာ်ဝဲ 14 ဖျၢၣ်န့ၣ်လီၤ. မ့မ့ၢ်လၢဟီၣ်ခိၣ်မဲာ်ဖံးခိၣ်တခီ ကအါန့ၢ်ဒံးခဲအံၤတၢ်ပာ်ဖျါဒ်န့ၣ်လီၤ.